Hello hello ဂီၤနံၤဟါလၢအံၤကိးဂၤဒဲး ဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk နီၤ, knowledge ခဲကဲဒ်တဟဲတဲတၢ်ကစီၣ်ဘၣ် ဒီပုၢ်ဝဲၢ် ယအဲၣ်ဒိးဟဲမၤဝဲဒၣ် streaming နီၤ, မဟါကအု ယအိၣ်ဒီးယတၢ်ပြၢလၢ Facebook ပူၤတခါဒီး တနံၤညါအံၤနီၤ ပှၤလၢအန့ၢ်ခိၣ်ဖးတၢၢ် ပကွဲမုာ်အီၤလၢကဟဲတဲဒၣ်ဒီးပှၤလၢ streaming ဖဲဖဲန့ၣ်လီၤ. ဝံသးစူၤဒီပုၢ်ဝဲၢ် ယကလုၢ်သီၣ်တရှဲအါဘၣ်, တၢ်ခုၣ်ဘၣ်နၤ ကလုၢ်သီၣ်တပီလီၤလဲအါဘၣ်ဒီး ဝံသးစူၤလီၤနီၤ. ဒီးပကကွဲမုာ်အီၤလၢအဝဲကဟဲနုာ်လီၤဒီးပှၤ ပကတဲသကိးတၢ်မ့ၢ်နီၤ တၢ်ထူထူဆါဆါတအိၣ်ဘၣ်, မုၢ်ဂၤန့ၢ်ခိၣ်ဖးတၢၢ်လဲၣ် ဖဲမဟါကအုန့ၣ် ယမၤဝဲဒၣ် Facebook ပူၤနီၤ ပှၤတဲတၢ်ကစဲးကစီး တဲလီၤနံၤလီၤအ့ တဲသူၣ်ဖှံသးညီလိာ်သးမ့ၢ်နီၤ, တၢ်လီၤနံၤတရၢန့ၣ်နီၤ ပှၤဟဲပြၢတၢ်န့ၣ် အိၣ်ဝဲဒၣ်ဂၤ 46 ဂၤဘၣ်ယၤ, 46 ဂၤ ဒီးအဝဲဒၣ်ပှၤအကိးဂၤဒဲးန့ၣ် မၤဝဲဂ့ၤတၢၢ်လီၤ. ဒီးပှၤလၢအဒိးန့ၢ်ဝဲဒၣ်ခိၣ်ဖးတၢၢ်တဂၤန့ၣ် မ့ၢ်မတၤလဲၣ်နီၤ ပကကွဲမုာ်အီၤဒီး ပကတဲသကိးတၢ်တထံၣ်ကထံၣ်နီၤ, ဒီးလၢအဝဲဒၣ် comment ပူၤနီၤ သုတၢ်သံကွၢ်မ့ၢ်အိၣ်ဟီဒီးသံကွၢ်သ့ ဒီးပကဟဲဖးလၢနီၢ်ခံကတၢၢ်ဒီး ပကတဲသကိးဝဲဒၣ်န့ၣ်လီၤ. ခဲကဲအံၤန့ၣ် ယကလဲၤ share န့ၢ်အီၤ link လၢယကကွဲမုာ်အီၤလၢအဝဲကဟဲ နုာ်လီၤဝဲဒၣ်ဒီး ပှၤလၢ streaming န့ၣ်လီၤ. ပှၤကိးဂၤဒဲးသ့ၣ်ညါအီၤလီၤနီၤ အဝဲန့ၣ်မ့ၢ်အိၣ်သၣ်ဖျါမးနီၤ, သးဝံၣ်တၢ်သ့ ဒ့တၢ်သ့ ပကနၣ်မုာ်နီၤ အဝဲသးဝံၣ်တၢ်န့ၣ် share န့ၢ်အီၤ link နီၤ အဝဲကဟဲဝဲနုာ်လီၤခိးတစိၢ်ဖိနီၤ. တစိၢ်ဖိနီၤ ခဲကဲန့ၣ် အဝဲဒၣ်အိၣ်ခိးပှၤတစိၢ်ဖိလၢကဟဲဝဲနုာ်လီၤနီၤ. တဲဒၣ်ဒီးကလုၢ်တပီရှဲအါဘၣ်. ဒီးဖဲမဟါကအုန့ၣ်နီၤ ဒီပုၢ်ဝဲၢ် ပမၤတဲဝဲဒၣ်တၢ်ပြၢဒီး ယတမၤဝဲဒၣ်လၢ YouTube ဘၣ်. နာ်က့ဒီးလၢအဝဲဒၣ်တနံၤညါဒီး ယဟဲက့ၤမၤဝဲဒၣ် streaming အီၤဒ်န့ၣ် ယမၤဝဲဒၣ်လၢ ပကတဲလဲၣ် ဟဲက့ၤမၤဒၣ်ဝဲဒၣ်လၢ YouTube ပူၤဒီး Facebook ပူၤ streaming တဘျီဃီမ့ၢ်နီၤ. ဒ်သိးလၢဒီပုၢ်ဝဲၢ်သ့ၣ်တဖၣ်လၢကွၢ်ဒၣ်လၢ YouTube ပာ်မ့ၢ်ဂ့ၤဒီး အဝဲကထံၣ်ဘၣ်စ့ၢ်ကီးဝဲဒၣ်နီၤ ဒီးပက play န့ၢ်ဝဲဒၣ်ဒီး ဒီပုၢ်ဝဲၢ်လၢအဝဲနုာ်လီၤဝဲဒၣ်တၢ်ပြၢ အတဲတၢ်အိၣ်တဘိနီၤ. အဝဲဟဲပၢလီၤလံနၤဖဲအံၤ လီၤနံၤဘၣ်အီၤန့ၣ် Hello နဟူယၤ နဟူလီၤမး, နဒိၣ်တၢ်ဂ့ၤရၤလီၤ နတၢ်ဒုးမုၢ်ဝါထီၣ် ကၠီၣ်မဲာ်ကၠီၣ်နါန့ၢ်အါဒံးဘၣ်ဟါ. ဒိၣ်တၢ်ဂ့ၤ နအိၣ်ပာ်တဂီၤလၢဂ့ၤလီၤ, နအိၣ်ပာ်တဂီၤလၢဂ့ၤလီၤနီၤ. ခဲခဲဒုး နပရံသးဟဲအိၣ်ခိးနၤဒ်ဖးယံာ်လံနီၤ ဟဲဝဲနုာ်လီၤ 50 ဘျဲၣ်လံ. မံၤဒိၣ်သၣ်ဒိၣ်ဒုး ပှၤကိးဂၤဒဲးအိၣ်ခိးကွၢ်လီၤဒီး အဝဲဒၣ် လၢန Facebook ပူၤအီၤဒီး ပထံၣ်ဝဲဒၣ်နမံၤလၢတီနံၣ်ညူဧါနီၤ, နမံၤနီၢ်ကီၢ်မ့ၢ်ဝဲဒၣ်တီနံၣ်ညူလီၤမ့ၢ်ဧါ. နဟူယၤ နဟူလီၤမး. နမံၤနီၢ်ကီၢ်ဒီး ပှၤကိးနၤလၢတီနံၣ်ညူလီၤ, ဘၣ်ယၤလၢညါအံၤ နဟူနမံၤအိၣ်တမျိုးက့မ့ၢ်ဧါ. တီနံၣ်မူမး, တီနံၣ်မူ, တီနံၣ်မူလၢ Facebook အိၣ်လၢတီနံၣ်ညူနီၤ, ကဲထီၣ်က့ၤလၢအသီတဖျၢၣ်ညူအသီ, အဝဲဒၣ် တၢ် ပကတဲသကိးတၢ်ထံၣ်ကထံၣ်မ့ၢ်နီၤ, ခီဖျိသးလၢနန့ၢ်ဝဲဒၣ်ခိၣ်ဖးတၢလၢ အနီၢ်ကီၢ်ဟီဒုး ယဲယခိၣ်ဖးတခါန့ၣ် အလီၤနံၤယဲနီၤ, တဲ dollar တပီၢ်ဒီးပှၤကညီနီၤ တၢ်လီၤနံၤဘၣ်က့နီၤ, dollar တပီၢ်ဒုးတအါတဂီၢ်ဘၣ်. ဒီးနဲလၢတဝီညါအံၤဟီဒုး နန့ၢ်ဝဲဒၣ်ခိၣ်ဖးတၢ နတူၢ်ဘၣ်ကဲလဲၣ်မ့ၢ်နီၤ, အဲၣ်ဒိးသ့ၣ်ညါကဲန့ၣ်လီၤ, တဲပၠးန့ၢ်ဝဲဒၣ်ပရံသးမ့ၢ် မူကိးဖိလၢကွၢ်တၢ်တရၢန့ၣ် အါပ့ၤနၤညါနီၤ. တူၢ်ဘၣ်ကဲလီၤ. ယတဆိကမိၣ်ဘၣ်မး လၢယကန့ၢ်ခိၣ်ဖးတၢ နာ်က့တၢ်လၢယၤန့ၣ် ပှၤမ့ၢ်တဲတၢ်ပြၢန့ၣ် ယဝါသနာအိၣ်လၢယဖိသၣ်ခါလံၤလံၤလံ. ဒီးဘၣ်ဃးလၢတၢ်လီၤနံၤဟီဒီး ယစဲးဒိၣ်ဒံး နာ်က့ဟီဒီး ယမဲာ်သၣ်န့ၣ် မ့ၢ်အလီၤနံၤအတလီၤနံၤအသ့ၣ်ညါဘၣ်. နာ်က့ပှၤဂၤဂီၢ်မ့ၢ်လီၤနံၤ နာ်က့ယမါဂီၢ်လီၤနံၤနီၢ်ခီၣ်ဘၣ်. အဃိန့ၣ် ဘၣ်ဃးလၢ တၢ်ပြၢစူးတပီၢ်ဧါ ခံပီၢ်ဧါ အရ့တဒိၣ်ဘၣ်နီၤ. မ့မ့ၢ်လၢယၤန့ၣ် ခီပညီန့ၣ် တၢ်ပြၢန့ၣ် ကဲသးယတၢ်လၢအိၣ်န့ၣ် ခီပညီယလဲၤပာ်ဖျါယတၢ်လၢလီၤမး, တၢ်လၢလၢအိၣ်ဒီးယၤန့ၣ် ယလဲၤပာ်ဖျါလီၤ. နာ်က့ အဝဲ မ့မ့ၢ်လၢစူးတခါန့ၣ် ယတဆိကမိၣ်လၢအဂ့ၢ်ဘၣ်, နာ်က့ယတဲမဟါ ယသးလီက့မး, နာ်က့ ပှၤယထံၣ်မ့ၢ်ဂီၤ ယထံၣ်နပာ်လီၤဝဲဒၣ်တၢ်ဂီၤတဘ့ၣ် ပှၤဟဲခီပညီ ပှၤတဂၤသးလီက့ဝဲန့ၢ်ဘၣ်လံ. ဒီးနဝဲဒၣ်ကတဲလိာ်ကွဲးဝဲယလီၤ, နာ်က့ ယဲသိးယအဲၣ်ဒိးရှဲလၢ ခီပညီန့ၣ် တၢ်ပြၢလၢယစးထီၣ်တဲန့ၣ် လၢယသးလီက့န့ၣ် ကဲသိး ယတၢ်ကတိၤကအါထီၣ်ဒီး ကကဲထီၣ်တၢ်တမံၤမံၤလၢပှၤကီၢ်ယၤန့ၣ် အဃိန့ၣ် ယတဲမးယန့ၣ် တမ့ၢ်ဘၣ် ပှၤတဲနၤတရၢန့ၣ် အကဲဝဲဒၣ်နပရံသးလီၤ အတဲလိာ်ကွဲဝဲဒၣ်လီၤ. တၢ်လၢပထးခိၣ်န့ၣ် အဝဲအီၣ်အံသၣ်ဆိကမိၣ်ဒီးအပူၤ နတဲယဲန့ၣ် နန့ၢ်ဘၣ် channel လီၤတံၢ်ဧါ. လၢအဝဲတရၢ အဝဲဒၣ်ပသမူသကိးသ့ၣ်ဟဲနုာ်လီၤတၢ်ပြၢအိၣ်တဘျုးဂၤနီၤ တဂၤတဲဝဲ တမ့ၢ်လၢပလီၢ်ကီခိၣ်ဖးဘၣ် ပဟဲ ဒီးမ့ၢ်အတလီၢ်ကီဘၣ် အကဲဟဲမၤသးဖှံဝဲဒၣ်ပှၤလၢပဃၢၤမးနီၤ. ဒီးအဝဲဒၣ်ထးခိၣ်ဘ့ၣ် အတဲဝဲကဲန့ၣ် အတၢ်ဝဲတန့ၢ်ဘၣ်သးတဲ လီၢ်ကီဆူၣ်လီၤန့ၣ် နတၢ်န့ၣ်လီၤနီၤ. ဘၣ်သ့ၣ်သ့ၣ်လၢ YouTube ပူၤဒီး ပဒီပုၢ်ဒီဝဲၢ်တနီၤနီၤဒီး လၢအဝဲမ့ၢ်တကွၢ် Facebook တရၢန့ၣ်ဘၣ်ဒီး အတထံၣ်ဘၣ်ဝဲဒၣ်နတဲတၢ်ကစဲးကစီးတဘိန့ၣ်ဘၣ်. တၢ်ဘၣ်မနုၤဃိလဲၣ် ပှၤကွၢ်တၢ် Facebook န့ၣ် အိၣ်လီၤဆီဆီတဖှဲး ပှၤကွၢ်တၢ် YouTube န့ၣ် အိၣ်လီၤဖှဲး ယဆိကမိၣ်သးလၢယက play န့ၢ်အဝဲဒၣ်နတဲတၢ်ခါန့ၣ်တစဲးကသ့ဧါ ပကဆ့ၣ်နီၤကွၢ်ဒီးတကိးသ့ၣ်နီၤ တမ့ၢ်အမနံၤအါက့ဘၣ်. နမၤခဲန့ၣ်လၢ YouTube ဧါ. ခဲခဲန့ၣ် ခံခါလၢာ်လီၤ. သ့ဝဲ ယက play နီၤ play န့ၢ်ဝဲဒၣ် ပကွၢ်မုာ်ယဲ ယကွၢ်တဘျုးဝီန့ၣ် ယကတဲလီၤန့ၣ်ဒၣ် ပှၤပၢမုၢ်ဒီးဘၣ်လဲၤပြၢက့မးနီၤ တၢ်ပြၢန့ၣ် ဒ်သိးပကန့ၢ်ဘၣ်က့ ပှၤနီၤနီၤတဲဝဲဒၣ်သးလီက့ ယဲယသးလီဆိဝဲ ဘၣ်လုၢ်အီၣ်ဖိလုၢ်အီၣ်မါအံၤ ဘၣ်ဃုအကပၤကပၤ မၤအီၣ်ထဲ ကစၢ်ကစၢ်ဘၣ်လုၢ်အီၣ်တပှဲၤ ဘၣ်မၤဒီးတၢ်ပြၢန့ၣ် န့ၢ်ဒီးန့ၢ် တန့ၢ်ဘၣ်ဒီးဝံၤလီၤ နာ်က့သးလီအဃိန့ၣ်လဲၤလီၤ နာ်က့မ့ၢ်တန့ၢ်ဘၣ်သ့ၣ်ညါဘၣ်နီၤ နာ်က့တၢ်လၢယၤန့ၣ် ယတဲလီၤန့ၣ်တဘၣ်ဘၣ် ယမ့ၢ်တဲဒၣ်န့ၣ် အါတက့ၢ် ယတဲနံၤယမါဂၤန့ၣ် အတနံၤနီတဘျီလဲၣ် အိၣ်ဒၣ်သးဖီၣ်ယၤလီၤန့ၣ် အဃိန့ၣ် နာ်က့ယကတဲနံၤစၢ်ဘၣ်လၢ နာ်က့ယတဲအီၤဘျီ အဝဲတဲဝဲဒၣ် အနံၤသံဝဲ အဝဲတဲဝဲဒၣ်သး နတဲဒၣ်နသးနီၣ်သး သးနီၣ်သးလၢတၢ်ဂီၤမူဟါန့ၣ် သးကွၢ်တၢ်ဂီၤမူသးလီၤန့ၣ် အဃိန့ၣ် ပတဲနံၤဝဲညီဘျီဝဲတနံၤဝဲသးထီၣ်လီၤ သးမုာ်ဘၣ် အဃိန့ၣ် တဟါညါဘၣ်ဒုးမး အဃိန့ၣ် တဲလီၤနံၤလီၤနံၤသ့ၣ်ညါဘၣ် ယဲယဘၣ်တဲသ့သ့ယဲယတၢ်ထီက့ၤဝဲ တဲမဟါအိၣ်ဃီမနံၤဝဲဒၣ်ဝဲ အဃိန့ၣ် ပှၤတၢ်တဲဝဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ် တဲဝဲဒၣ်တၢ်လဲၤဖျီဝဲဒၣ်ပှၤတၢ်အိၣ်ဖှိၣ်ဖိမး တၢ်ဖျီတၢ်အိၣ်ဖှိၣ်ဖိဒီး ပှၤဟ့ၣ်အီၤတၢ်ခွဲးတၢ်ယာ်လၢကဘၣ်ဟ့ၣ်ဂံၢ်ဘါဒီး အဝဲဒၣ်ကတိၤဟ့ၣ်ဂံၢ်ဘါဒီး ကတိၤဟ့ၣ်ဂံၢ်ဘါဝဲန့ၣ် အဝဲဒၣ်ပာ်လီၤဝဲဒၣ် ပာ်လီၤဝဲဒၣ်အတၢ်ဂ့ၢ် မါအမူဒါ တဲဝဲဒၣ် တၢ်လၢမါန့ၣ် တဲဝဲဒၣ် အမူအဒါဒ်အံၤ တဲဝဲဒၣ် တၢ်လၢမါန့ၣ် ကဘၣ်က့ၤနုာ်လီၤလၢအဝၤလီၢ်ခံ ကဘၣ်ကတီၤလီၢ်မံဒီး ခီပညီန့ၣ် တဘၣ်မံဒံးဘၣ် မံဝၤမံမးကဘၣ်မံ အဃိန့ၣ်ဒီး န့ၣ်ခါမ့ၢ် ပှၤဂုၤပှၤဂၤဒ်အဒီမါဝၤမၤကန့ၢ် ယၤဒီးယမါမ့ၢ်န့ၢ်ဘၣ် ယမါအဂၤန့ၣ် က့ၤနုာ်ဒ်က့ၤမံနုာ်မံကမ့ၢ်ယလီၢ်ခံကၠီဒီလီၤ နာ်က့အကနၣ်တၢ်ကစီၣ်တမၤကဆှီတၢ်န့ၣ် အဃိန့ၣ် ခံနံၤခံနံၤ တဲဝဲဒၣ် တၢ်ဝဲကဘၣ်က့ၤထၢလၢဝၤမဲာ်ညါဒီး ကဘၣ်ကတီၤကတဲာ်ကတီၤတၢ် ကဘၣ်ဒုးဝံထီၣ်ဝၤထၢလၢကလဲၤတၢ်မၤအဂီၢ် ယဲယမါဂၤမ့ၢ် နဂဲၤထၢၣ်ဂီၤ လၢတၢ်မၤဂီၤမး နသီၣ်မးတအဲၣ်ဘၣ်အံၤ နဘၣ်တဲလၢကိးဂဲၤထၢၣ်အီၤတဂ့ၤ တဘၣ်တဲလၢကဂဲၤထၢၣ်လၢမဲာ်ညါတဂ့ၤ အဃိန့ၣ် တဘျီတခီၣ်ကတီၤညါတၢ်အီၣ်အိၣ်လၢ Facebook န့ၣ် အိၣ်ခံဘိၣ် ပာ်ညါဒီးမံၤဒီးခံ အပာ်ညါခံဘိၣ် မံၤဒီးခံ တဲဝဲဒၣ် နတဲယလဲၣ် နမါဒုးအီၣ်နၤလၢကိၣ်ခံးဧါ အကါအံၤမး တဂီၤန့ၣ် ခီပညီန့ၣ် တဲဝဲဒၣ် ခီပညီယနၢ်ဟူသရၣ်တဂၤဟဲဟ့ၣ်ဂံၢ်ဘါဒီး တဲဝဲဒၣ် တၢ်လၢမါန့ၣ် ဘၣ်က့ၤနုာ်လီၤလၢဝၤလီၢ်ခံဘၣ်ဒီး ယဆိကမိၣ်ယဂ့ၢ်န့ၣ် ခီပညီန့ၣ် ယမါဂၤဒီး ကတဲာ်ကတီၤဃာ်ညါ တၢ်အီၣ်လၢဘၣ်ဘျီကတဲာ်ကတီၤညါ လၢမုၢ်ဆါခီ လၢဂီၤခီဘၣ် လၢဟါလီၤခီ အဘိၣ်ညါခံဘိၣ်ဒီးပာ်ညါ နာ်က့ကသူပာ်မး ပာ်ညါခံးဝဲ ပာ်ဝဲ ပာ်ဒီကထၢဝဲလၢညါ အပာ်ညါဒီကထၢညါ မံၤဒီးကသူမး နာ်က့ အိၣ်တနံၤအဝဲလဲၤပာ်ညါဒီးခံးဒီးမံၤဝဲ ကသူခါပာ်ညါလၢတၢ်ကပၤဒီး ယဟံးထီၣ်ခံးဒီးမံၤခံ လဲၤဟဲလီၤမ့ၢ်ကၢကီသီမံၤဝဲကွၢ်လီၤ ကသူတမ့ၢ်အိၣ်လၢခံးလိၣ်အီၣ်ကသ့လၢၤ ဒီးမ့ၢ်တခံးန့ၣ် မ့ၢ်တခံးအမ့ၢ်အီၣ်ပီၣ်လီၤခံယၤ မ့ၢ်အီၣ်ဒီးကွၢ်ကွၢ်ယၤ ဘၣ်အီၣ်တခံးလီၤ အီၣ်ပီၣ်လီၤခံဝဲလဲၣ် ဘၣ်အိၣ် ယဘၣ်လဲၤပှ့ၤအီၣ်က့ၤအဝဲဒၣ်တၢ်န့ၣ် ထံဆါနမါန့ၣ်မၤဝဲဂ့ၤတၢၢ်လီၤနီၤ နလိၣ်လၢနကစၢ်နဃုထၢထီၣ်က့ၤတၢ် နကွၢ်လီၤ Facebook ဘၣ်ဒီးတဝးဘၣ်နီၤ ဆိကမိၣ်သးပကလဲၤလၢဆူမဲာ်ညါ လဲၤကၠီၤဘၣ် ပာ်ဒၣ်ကသူပာ်မးနာ်က့ လဲၤကၠီၤဘၣ်လၢမံၤဒီးခံး ဘၣ်အီၣ်မံၤဒီးခံးန့ၣ် ဝဲပဂဲၤထၢၣ်နီၤက အဝဲတဂဲၤထၢၣ်ကတီၤန့ၣ် အဃိန့ၣ် တၢ်ဂၤန့ၣ်ယမၤတပှဲၤဘၣ် တဲဝဲလဲၤတၢ်ဖံးတၢ်မၤ ဝၤလဲၤတၢ်ဖံးတၢ်မၤဟါလီၤခီန့ၣ် မါကဘၣ် ဟါလီၤခီန့ၣ်ကဘၣ်စံၣ် မါကဘၣ်စံၣ်အဝၤ နမ့ၢ်တခါန့ၣ် မါမူဒါမး အန့ၣ်ခါမ့ၢ် ယမါမၤန့ၢ်ဘၣ် ယဟဲက့ၤန့ၣ် ယဘၣ်သ့စုသ့ခီၣ် ယဘၣ်ထူးစုထူးခီၣ် တမ့ၢ်လၢမၤကစံၣ်ယၤအဂီၢ်ဘၣ် လၢယကဘၣ်ယီၢ်ယမါအဂီၢ်. အဝဲန့ၣ် ယမၤမူဒါလၢပှဲၤ, နနီၢ်နီၢ်တမ့ၢ်ယမူယဒါဘၣ် ယလဲၤမၤကမၣ်ဘၣ်အဃိန့ၣ် ဝံသးစူၤပျၢ်လိာ်သးတၢ်ကမၣ် ပပျၢ်လိာ်သးတၢ်ကမၣ်ဒီး ယမါန့ၣ် ပျၢ်ပျၢ်ပျၢ်န့ၣ် အဲၣ်တုၤမုၢ်ဆါန့ၣ်လီၤ. တဲဝဲဒၣ်လၢဝၤမူဒါန့ၣ် ကဘၣ်နၢမူမါဒဲဒၣ် တနံၤသၢဘျီအံၤ နၢမူသၢဘျီသ့ၣ်အတၢ်ပလဲၤဖံးလဲၤမၤ နၢမူချုးကီၢ်ဘၣ် နၢမူချုးလၢဟါခီန့ၣ် ဟါခီဒီးအဝဲဖှူထီၣ်ဝဲဒၣ်တနၤခါဂၤန့ၣ် မ့ၢ်မနုၤလဲၣ် နၢမူတၢ်တအဲၣ်ဒိးဝဲဒၣ်တၢ်ပှ့ၤဒိၣ်ဝဲဒၣ်ကလီၤကွၢ်လံ. အဝဲန့ၣ် ခံထံၣ်တထံၣ်န့ၣ် ဝဲဒၣ်လၢဝၤမူဒါန့ၣ် ဝဲဒၣ် ကဘၣ်လုၢ်အီၣ်မါဒီး လုၢ်အီၣ်ကၠီဒီလီၤ လုၢ်အီၣ်မိၢ်မိၢ်နီၢ်နီၢ်လီၤ နာ်က့ လုၢ်အီၣ်တပှဲၤဘၣ် ဘၣ်မနုၤအဃိလဲၣ်န့ၣ် တၢ် သ့ၣ်ညါဘၣ်နီၤ လုၢ်အီၣ်ဖိလုၢ်အီၣ်မါ အဝဲ တၢ်ဟဲနုာ်တဘိ တၢ်ဟးထီၣ်အကျဲဘိအါအဃိန့ၣ်ဒီး လုၢ်အီၣ်ဒ်လုၢ်အီၣ်ကၠီဒီလီၤနီၤ နာ်က့မၤမူဒါလၢပှဲၤလီၤ. သၢဘီဘီန့ၣ်ဒီး ဘၣ်သံကွၢ်မါတၢ်ဆူးတၢ်ဆါ တဲဝဲဒၣ်တနံၤဂီၢ်တနံၤဂီၢ်န့ၣ် ဟဲက့ၤထီၣ်မး ဘၣ်သံကွၢ်မး မ့ၢ်မါအိၣ်ဆူၣ်အိၣ်ချ့အိၣ်ချ့အိၣ်ချ့ အဃိန့ၣ်ဒီး ကဲယမါဂၤန့ၣ် တလိၣ်သံကွၢ်ဒီး အဝဲဒၣ်တၢ်ဆူးတၢ်ဆါဟံးဝဲလၢာ်လံဒီး အဃိန့ၣ် တလိၣ်သံကွၢ်ဟဲက့ၤဘျီဃီန့ၣ် ဘျီဃီန့ၣ် သ့ၣ်ညါတၢ်ဆါမ့ၢ်ကိးဘိထီၣ်အနါထီၣ်န့ၣ် ဘၣ်စံၣ်တၢ်လဲၣ်လီၤ တလိၣ်သံကွၢ်ဘၣ် အဝဲန့ၣ် တၢ်ဆူးတၢ်ဆါ အဃိန့ၣ် တလိၣ်သံကွၢ်ဘၣ် ဆိးက့န့ၣ်သ့ၣ်ညါသးလံ. အဃိန့ၣ် ယကတဲဒၣ်မ့ၢ်လီၤနံၤဒီးနံၤ သုမ့ၢ်တနံၤဘၣ်ဒီးနံၤခူသူၣ် မ့ၢ်တနံၤဘၣ်ဒီး ဟးဆိကမိၣ်နံၤတၢ်နံၤလၢအကပူၤဂၤဂၤန့ၣ် အလီၤနံၤအိၣ်ယဲ နံၤနံၤ OK ကန့ၣ်လီၤ bye bye. ပကနၣ်ဒီးမုာ်ဒိၣ်မးလီၤ. သ့ၣ်ညါဘၣ် ယဲယကွၢ်တဘျုးဝီညါနီၤ, ယလိၣ်ယကွၢ်ဝီတလၢဒီး view ထီၣ်အါတလၢယၤအံၤဒိးတဘၣ်လၢယၤ တၢ်ကွၢ်မုာ်ယဲနီၤ, ယကွၢ်ပှၤတၢ်ကိးဂၤဒဲးလီၤ ယကွၢ်မုာ်နီၤ တဲဂၤမျိုးဂၤမျိုး, ဒီးအဝဲန့ၣ်နီၤ လၢပဒီပုၢ်ဝဲၢ်တီနံၣ်ညူနီၤ, တီနံၣ်မူဝဲ အဝဲဒၣ်နုာ်လီၤဝဲဒၣ်ပတၢ်ပြၢမဟါလၢယမၤဝဲဒၣ်လၢယ Facebook န့ၣ်မ့ၢ်နီၤ, န့ၢ်ဝဲဒၣ်ခိၣ်ဖးတၢဒီး ပဒုးကနၣ်လီၤဝဲဒၣ်ပဒီပုၢ်ဝဲၢ်လၢ YouTube ပူၤနီၤ, ဒီးယတဲန့ၣ်လီၤ တနီၤနီၤဒ် တကွၢ် Facebook ဘၣ်န့ၣ် အတထံၣ်ဘၣ်မ့ၢ်နီၤ, ဒီးအဝဲဒၣ် Facebook ဒီး YouTube ခီဒ်န့ၣ် ပယီၤခဲခဲအံၤ ပတဲဘၣ်လီၤက့ၤ ယဆိကမိၣ်ယတၢ်ဆၢကတီၢ်မ့ၢ်အိၣ်လၢခံ ယကက့ၤပာ်ဖှိၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢအနုာ်လီၤသကိးဝဲဒၣ်တၢ်ပြၢအဂၤ 40 ဘျဲၣ်န့ၣ် အတၢ်ဂီၤမူ ဘျီဒီးယကက့ၤဖုနုာ်က့ၤလၢ YouTube ပူၤနီၤ, ဖဲမဟါကီး ယတရှဲဘၣ်လၢ YouTube ပူၤဘၣ်မ့ၢ်နီၤ, ဒီးပအဲၣ်ဒိးဒုးကနၣ်က့ၤဝဲဒၣ် ပဒီပုၢ်ဝဲၢ်လၢအဂုၤအဂၤသ့ၣ်တဖၣ်လၢကနၣ်သူၣ်ဖှံသးညီသးမ့ၢ်နီၤ, အကဲတၢ်သးဖှံတခါလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဂီၤမူလၢပက့ၤကနၣ်က့ၤ ကနၣ်မုာ်မိၣ်သးကနၣ်သီတဝီဒံး နာ်က့ဆိကမိၣ် ပှၤကနၣ်ဝဲတကဲလၢၤဘၣ်က့ၤနီၤ ပကနၣ်ပစၢၤပှဲၤအံၤလီၤ. ဒီးပဒီပုၢ်ဝဲၢ်ခွါတီနံၣ်ညူ နတၢ်ပြၢတဘျီညါအံၤန့ၣ်နီၤ ဒီးနန့ၢ်ဘၣ်ဝဲဒၣ် 41K view မ့ၢ်နီၤ, 41K view န့ၣ် 40000 ဒီး 40000 အနီၢ်ကီၢ်အိၣ်ဝဲဒၣ် 43000 view န့ၣ်နီၤ, 43000 န့ၣ် ပမ့ၢ်က့ၤဒိးလၢတၢ်ဒွးနီၣ်ဂံၢ်န့ၣ် အကဲဝဲလွံၢ် ပပာ်လၢ ဘၣ်မနုၤဃိလဲၣ် ဝးနီၤ ဝး ဒ်သိးပမၤလိတၢ်ဒွးလၢညါနီၤဘၣ်ဒ်မ့ၢ်ညါ ဝးလီၢ်ခံနီၣ်ဂံၢ်မ့ၢ်တအိၣ်န့ၣ် ပဘၣ်ဟဲက့ၤကၠီၤက့ၤနီၣ်ဂံၢ်တၢမ့ၢ် အဃိန့ၣ် ယပာ်ညီလၢ 41K view ဖးအါညါနီၤ, 41K view န့ၣ် ဝဲဒ် ယဲပှၤတကွၢ်ယတၢ် 41K view နီတဂၤဘၣ်နီၤ. ဘျီဒ်ဒီး အဝဲဒၣ် like န့ၣ် အိၣ်ဝဲဒၣ် 2700 ဒီး 2700K မ့ၢ်နီၤ, 2700 နီၤ 2700K န့ၣ် ဒီးအဝဲဒၣ်မ့မ့ၢ်လၢ comment န့ၣ် အိၣ်ဝဲဒၣ် 117 comment, ပှၤ share န့ၣ် အိၣ်ဝဲဒၣ် 205 ဂၤနီၤ. လၢယဂီၢ်ဒုးဖးအါညါ မ့ၢ်ပှၤကညီလၢအဂၤဒီးတသ့ၣ်ညါဘၣ် မ့ၢ်ယဂီၢ်ဒီးပှၤဖးအါညါ ယဲဒ်ယတန့ၢ်ကြီကြီဘၣ်တၢ်ကဲနီၤ. အဃိန့ၣ် ယသးခုစၢၤနၤ နကစၢ်သးခုယၤ သးခုလီၤမး, သးခုလီၤမးနီၤ. အကဲဝဲဒၣ်လၢပမၤသးဖှံဝဲဒၣ်သမူသကိးဖိလီၤ နီၢ်ကီၢ်တမ့ၢ်တၢ်နီတမံၤဘၣ် တၢ်တရၢအံၤနီၤ. မ့ၢ်တဲန့ၣ်န့ၣ် အဝဲဒၣ်လၢပှၤလၢကူၣ်ဘၣ်ကူၣ်သ့ ပှၤလၢအဂၤသ့ၣ်တဖၣ်အဂီၢ်ဒီး တမ့ၢ်တၢ်နီတမံၤ အကဲဝဲပဂီၢ်ဒီးပသးဖှံဃုာ်ဒိၣ်မးနီၤ ပသးဖှံဃုာ် ပမၤန့ၣ်ပျီၢ်ဝဲပှၤဒိၣ်မး ပခိးတဲပခိးကနၣ်နီၤ ပမ့ၢ်တဲပှၤကနၣ်န့ၣ် ပျီၢ်က့ၤတၢ်တခါနီၤ ကဲတဘျီတခီၣ်ပှၤ ဆိကမိၣ်တၢ်အါန့ၣ် အဝဲနကနၣ်တၢ်တရၢန့ၣ် သးဖှံထီၣ်တဘျီတဘျီအိၣ်က့ၤနီၤ. အဃိသတးန့ၣ်ဒီး ယသးခုလၢနဟဲဝဲနုာ်လီၤဝဲဒၣ်ဒီး အဝဲဒၣ်လၢ ယကွၢ်ဝဲဒၣ်န channel လၢ YouTube မ့ၢ်ဂ့ၤ လၢ Facebook မ့ၢ်ဂ့ၤ ယ follow နၤနီၤ. ပှၤန့ၣ်နသးဝံၣ်ဒၣ်နတၢ်လၢ်ဒီးဖးပၠးညါန့ၣ် မၤယဲလဲၣ် နကွၢ် နထံၣ်တၢ်ဃးလၢကျဲမုၢ်ခိၣ်ဒီးကဲထီၣ်တၢ်သးဝံၣ်, နထံၣ်ပှၤအ့ၣ်လိာ်သးကဲသးဝံၣ် နမၤယဲလဲၣ် ဟးတၢ်န့ၣ် ယမၤတဘၣ်လဲၣ်. တၢ်တခါန့ၣ် သ့ၣ်ညါဘၣ် တၢ်လၢ်ခါန့ၣ် အဝဲ ယတၢ် အဝဲကဲသိး ယမ့ၢ်ကကွဲးတၢ်သးဝံၣ်ခဲခါန့ၣ် ကဲသိး ယထံၣ်တၢ်သးဝံၣ်လၢအဂၤယကွဲးဘၣ်မး နာ်က့ကဲသိး ပကတဲလဲၣ် တၢ်လၢ ပှၤ ယကလုၢ်ဒီးယကစၢ်န့ၣ်မး ယကလုၢ်န့ၣ် အဝဲဒၣ်ပကတဲလဲၣ် ယမ့ၢ်ကွဲးတၢ်သးဝံၣ်လၢ မုာ်မုာ်ဖိယိယိဖိ ယသးဝံၣ်တလဲၣ် ယဘၣ်မၤလဲၤလဲၤဒီးယကလုၢ်ယၤန့ၣ်မး အဃိန့ၣ် အဝဲဒၣ် ယဖိခွါ အဝဲဒၣ် အဃိန့ၣ် တဘျီခီ ယဘၣ်ကွဲးတၢ်သးဝံၣ်ကဲသိးလၢ ကဲသိး သုကနၣ် ပှၤကနၣ်ညီနုၢ်မး တဘျီတခီ နာ်က့တဘျီတခီန့ၣ် ယဟးကွဲးတၢ်သးဝံၣ်န့ၣ် လၢ မ့မ့ၢ်လၢပှၤကလုာ် ပှၤကလုာ် ဘၣ်ဃးလၢထံကီၢ်တၢ်သးဝံၣ်န့ၣ် တဘျီတခီ ပှၤဟဲဆိၣ်ယၤအိၣ် ကဲသိးလၢ ယကွဲးဒၣ်န့ၣ်တဘျီခီန့ၣ် ပှၤဆိကမိၣ်လၢယကွဲးဆါပှၤညီ ဘၣ်ဆၣ်နီၢ်ကီၢ်န့ၣ် ယသးပူၤတအိၣ်ယဲန့ၣ်ဘၣ်. ယအဲၣ်ဒိးလၢတၢ်ကဂ့ၤထီၣ်အဂီၢ်လီၤ ဘၣ်ဆၣ်နာ်က့ တၢ်လၢနကွဲးဒၣ်န့ၣ် ပှၤတနီၤနီၤတသ့ၣ်ညါအခီပညီဘၣ်မး. ကဲသိးတၢ်သးဝံၣ်န့ၣ် ကဲသိးပှၤမ့ၢ်လၢညါ ယကွဲးဒၣ်သးဝံၣ် ကဲသိးတၢ်ဘၣ်ဃးပှၤအီသံး ပှၤဝၤအီသံးန့ၣ် ယဘၣ်နုာ်လီၤလၢပှၤလီၢ်လီၤ. ယတအီသံးဝဲန့ၣ် ယဘၣ်ကဲထီၣ်ပှၤအီသံးဖိ ကဲသိး ပှၤကသါ ပှၤမ့ၢ်ဟဲတဲ ပှၤမါကသါသီဒိၣ် ပှၤမ့ၢ်ဟဲကအုကကွါတဲမၤတၢ်သးဝံၣ်ယံာ်ဒီး ယဘၣ်တဲကီးလၢယမါဂၤန့ၣ် ကသါသီဒိၣ်န့ၣ် နီၢ်ဒုးကသါသီဒိၣ်ကီးလီၤ. နာ်က့ဒီး လီၤလီၤကဲသိး အဝဲကျိဖးဒိၣ်သီၣ်မ့ၢ်သီၣ်ယံၤဘၣ်မး ဘၣ်မ့ၢ်လၢယၤ နတဲလီၤလီၤ နတဲလီၤလီၤဒ်သိးကျိဖးဒိၣ်သီၣ်ခါဒုး အန့ၣ်ခါဒုး နတဲမ့ၢ်တမ့ၢ်ဘၣ်န့ၣ်က့ မ့မ့ၢ်လၢယၤဒီးအမ့ၢ်နီၤ တဲတၢ်ဘၣ်န့ၣ်အတီၤဒီး ပတဲအကဲပမၤတၢ်ကစဲးကစီးတၢ်ပြၢပထံၣ်လိာ်သးဒီး တဲလိာ်ညီဃီဃီ ယကတဲပၠးနၤလၢအိၣ်တဘျီယလဲၤ မ့ၢ်လၢပှၢ်ပူၤယၤနီၤ ပှၢ်ပူၤယၤနသ့ၣ်ညါလီၤမးနီၤ တၢ်ဘှ့ၣ်မး မုၢ်နၤခီန့ၣ် ပှၤကွၢ်ကဟုမး အိၣ်ဒီးသ့ၣ်ထူၣ် ပမံဝဲဒၣ်ဒီးပှၤကသါသီၣ်အိၣ်ဝဲဒၣ်သၢဂၤမးနီၤ ပှၤသါသီၣ်သၢဂၤန့ၣ် အမံဝဲဒၣ်သိးလၢၢ်ဆီန့ၣ် အိၣ်ဝဲဒၣ်ဝးဝး ဘျီလၢနဂၤသီၣ်ဃိ လၢဂၤသီၣ်ကီ ဘျီဒီးပှၢ်တဘ့ၣ်န့ၣ်အပူၤန့ၣ် အနီၢ်ကီၢ်ပှၢ်ယိၤန့ၣ် အအိၣ်ဝဲဒၣ်ဒီး အဝဲတၢ်ဖိလံၤဖိဃၢ်ဒ်သိးတၤသူန့ၣ်မနုၤတအိၣ်မးနီၤ ဘျီဒုးတုၤလၢ မံမုၢ်ဆ့ၣ်ထီၣ်မုၢ်ထီၣ်လီၤ ပှၢ်လၢအမံတကသါသီၣ်ဒိၣ်န့ၣ်ဘၣ်န့ၣ် ပှၢ်တၢ်ဂၤဒုးတဘျီဘၣ်လီၤတဲဝဲ မ့ၢ်တၢ်ဖိဃၢ်ကိးဧါ မ့ၢ်တၤသူကိးဧါ မ့ၢ်ပှၤကညီကိးသ့ၣ် အသီၣ်ညါပှၢ်တဘ့ၣ်ပူၤန့ၣ် သီၣ်ညါဃိဃီဃိဃီ ကဟုဒီတဘ့ၣ်ဒီး မုၢ်နၤခီတၢ်ဘှ့ၣ်မးနီၤ ဘျီယတဲအၢဒီးလၢလီၢ်ခံသုမ့ၢ်ဟးခဲဖဲန့ၣ် ကွဲယၤလၢတဂ့ၤ တၢ်ယကသါသီၣ်မး ပှၢ်တဲဒၣ်ယမ့ၢ်စးဘၣ် ယတဲထီၣ်နီၤ မံဒၢးတဖျၢၣ်န့ၣ် ကသါသီၣ်န့ၣ် စံၣ်ကိးမုၢ်နၤလီၤ မံဘူးလိာ်သးဘၣ် အဃိသတးန့ၣ်ဒီး အမ့ၢ်ဘၣ်တၢ်လၢနကွဲးတၢ်သးဝံၣ်န့ၣ် အမ့ၢ်တၢ်လၢအနုပညာတၢ်ဖံးတၢ်မၤန့ၣ် ကဲလီၤမးနီၤ တၢ်မံတၢ်ဖံးတၢ်မၤတခါခါန့ၣ်မၤဒီး ပှၤဟဲ attack နၤအိၣ်လီၤ ပှၤကနၣ်နတၢ်မုာ်အိၣ် နတဲဒၣ်နက့န့ၣ် ပှၤကနၣ်နတၢ်မုာ်အိၣ် တမုာ်ဘၣ်ဒီးအိၣ်လီၤ နတဘၣ်တၢ်နီတမံၤ တၢ်လၢနမၤသ့န့ၣ် နမၤအီၣ်လီၤ ပမၤသးဖှံပှၤကလီၤ ဒ်သိးနတၢ်န့ၣ် ယထံၣ်ပှၤကွၢ်ဝဲဒီး အဝဲဒၣ် ကဲထီၣ်တၢ်မၤလိက့နီၤ ပှၤကနၣ်ဒီးသူၣ်ဖှံသးညီက့မးနီၤ တၢ်သးဝံၣ် ပှၤသးဝံၣ် rap ဟါ မ့ၢ်ပှၤသးဝံၣ်ဝဲဒၣ် မနုၤလဲၣ် တၢ်သးဝံၣ်လၢအဂၤသ့ၣ်မနုၤသ့ၣ်ဒီး အိၣ်ဒီဒူၣ်လံမးနီၤ ဒ်သိးနတၢ်သးဝံၣ်ဒီး နကွဲးတၢ်သးဝံၣ်ဒီးန style တခါနီၤ မ့ၢ်တဲတအိၣ်ကြီကြီဘၣ် မ့ၢ်တဲနၤအိၣ်ဖျိးတဂၤန့ၣ်လီၤမး ခဲခဲန့ၣ် အအိၣ်ဖျိးတဂၤ လီၤကျါန့ၣ် အဃိန့ၣ် တဘၣ်သးဆံးဘၣ်နီၤ မၤဟီ ဘၣ်ဒ်န့ၣ် ယကအဲၣ်ဒိးသံကွၢ်နၤ တၢ်သံကွၢ်တထံၣ်ကဒီးလၢ ခိၣ်ဖးမးနီၤ ခိၣ်ဖးန့ၣ် ဒ်သိးယတဲလီၤနီၤ ဒီပုၢ်ဝဲၢ်အကိးဂၤဒဲးလၢ အကွၢ်တၢ်သ့ၣ်တဖၣ်န့ၣ် ယမၤဝဲဒၣ်ခိၣ်ဖးန့ၣ် က့ Canada dollar တပီၢ်လီၤ ဒီးယတဲန့ၣ် ပတမၤဘူးဝဲဒၣ်နီတဘျီဘၣ်အဃိန့ၣ် ပတယာ်တဘၣ်ဘၣ် ပမၤတဘျီလီၤဒီး ပသ့ၣ်ညါလံအဃိန့ၣ်ဒီး ဆူမဲာ်ညါဟီဒုဒီး ပကမၤအါထီၣ် တၢ်ပြၢတကအိၣ်ဒံးလီၤတံၢ်ဒံးနီၤ ယမၤန့ၣ် အ firm ဘၣ်ယၤမးနီၤ သမူသကိးဖိသ့ၣ်တဖၣ်န့ၣ် အဲၣ်ဒိးဟဲဝဲနုာ်လီၤ အဝဲဒၣ်မၤသကိးတၢ်သ့ၣ်အိၣ်အဃိန့ၣ် အ firm မးနီၤ အပျီၣ်မးနီၤ အဃိသတးန့ၣ် ယကမၤဒ်ဒီး ခိၣ်ဖးဒ်ယဆိကမိၣ်လၢယကမၤအါထီၣ်ဒံး ယတမ့ၢ်လၢၤဘၣ် ဘၣ်မနုၤအဃိလဲၣ် ယတဲနီၤ တပီၢ်ဒုကစှၤတပျၢ်စဲးလၢပှၤဂၤဂီၢ်နီၤ အဃိသတးန့ၣ်ဒီး လၢနဂီၢ်ဒု ခိၣ်ဖး Canada dollar တပီၢ်ဒု နဆိကမိၣ်လၢခိၣ်ဖးတပီၢ်အံၤန့ၣ် လၢနဂီၢ်ဒု နတူၢ်ဘၣ်ကဲလဲၣ်လီၤ နကသူအီၤဒ်လဲၣ်မးနီၤ ခိၣ်ဖးန့ၣ် အရ့တဒိၣ်ဘၣ် ယဲသိး မ့မ့ၢ်လၢယဂီၢ်န့ၣ် ယဲသိးလၢတၢ် ခီပညီန့ၣ် နဝဲမ့ၢ်ဒုးအိၣ်ထီၣ်တၢ်ပြၢလၢတၢ်လၢ်လၢအအိၣ်ဒီးယၤလၢယမၤန့ၢ်န့ၣ် ခီပညီ free ဂ့ၤယလဲၣ်လီၤ အဝဲ ယတပာ်နီတမံၤဘၣ် နာ်က့ဒီး ခီပညီန့ၣ် ကဲသိး တၢ်ပြၢန့ၣ် အဝဲဒၣ် မ့မ့ၢ်လၢ တၢ်လၢယမၤန့ၢ်ဟီန့ၣ် ခီပညီန့ၣ် ယတဆိကမိၣ်လၢယကမၤန့ၢ်ဒီး ကန့ၣ်ဘၣ်နာ်က့ တုၤလၢ ကဲသိးလၢ ပှၤဟဲ ဘၣ်သ့ၣ်နကတဲကျဲလၢယကၠီဘၣ် ယကၠီတဲကျဲယၤမး တၢ်နတဲယၤ ယကၠီတဲကျဲဝဲ ယကနၣ်ဝဲ ဘၣ်န့ၣ်ဟဲနုာ်လီၤဘျီဃီလၢ ခီပညီခဲယပှၤကလုာ်ဘၣ်ကီဘၣ်ခဲ အဃိန့ၣ် တၢ်လၢ်လၢအိၣ်ဒီးယၤအါဂ့ၤစှၤဂ့ၤ ဘၣ်န့ၣ်ယလဲၤနုာ်လၢပြၢန့ၣ် န့ၢ်အါဂ့ၤ စှၤဂ့ၤတဆိကမိၣ်ဘၣ်အဃိန့ၣ် ခီပညီလၢယပှၤကလုာ်အဂီၢ်န့ၣ် ခီပညီတၢ်လၢ်တခါအံၤ ယမ့ၢ်မၤစၢၤဘၣ် ယနၢ်ဟူလၢနတဲလီၤဘျီဘျီလၢနမၤစၢၤပှၤကလုာ်အဃိန့ၣ် ယဒွးလၢ ခီပညီန့ၣ် ဘၣ်တီၤလီၤမး အဃိန့ၣ် တဟ့ၣ်ထီၣ်တကဲထီၣ်တၢ်ကီတၢ်ခဲလၢယကဘၣ်ဆှၢနၤဘဲခီယဝဲန့ၣ် အဃိန့ၣ် ခီပညီန့ၣ် ယအးလီၤလၢနစုပူၤလၢ တၢ်လၢအကကဲဘျုးတခါခါလၢ ပှၤကလုာ်အဂီၢ်န့ၣ် ပှၤကလုာ်အဂီၢ်နီၤ ခီပညီတၢ်လၢပှၤကလုာ်အဂီၢ်န့ၣ် အဝဲအိၣ်ဝဲဒၣ်ဒီး နီၢ်ခိဒီးနီၢ်သးန့ၣ် ခီပညီန့ၣ် အဝဲဒၣ်ခိၣ်ဖးတပီၢ်အံၤဒီး နကမၤစၢၤဝဲဒၣ်တၢ်မၤဘူၣ်လၢ နီၢ်ခိတခီပၤ လၢပှၤကလုာ်အဂီၢ်လၢနီၢ်ခိတခီပၤမ့ၢ်ဧါ နီၢ်ခိ လၢနီၢ်ခိ နာ်က့တၢ်ခါန့ၣ် ဘၣ်ထွဲနာ်က့ ပကထံၣ်လၢခဲအံၤဒ်ပပှၤကလုာ်ဒ် အိၣ်လၢ တၢ်စံၣ်မုၢ်ဟးဖျိးဒီး ခီပညီ တၢ်ခါန့ၣ်မ့ၢ် ပကတဲလဲၣ် ပကတဲလၢနီၢ်ခိဒီးသ့ကီးလီၤ အမ့ၢ်မ့ၢ်နီၤ, အဃိသတးန့ၣ်နီၤ တၢ်ဘျုးလီၤ အဝဲဒၣ်ဒီပုၢ်ဝဲၢ်လၢဒိကနၣ်တၢ်ကိးဂၤဒဲးဖဲ streaming အပူၤအံၤနီၤ, ပဒီပုၢ်ဝဲၢ်ခွါသီနံၣ်ညူနီၤ အဝဲနုာ်လီၤ တဲသကိးဝဲဒၣ်တၢ်ပြၢလၢပတဲတၢ်ကစဲးကစီၤတဲလီၤနံၤဒၣ်န့ၣ်နီၤ အဝဲဒိးဘၣ်ခိၣ်ဖးတၢဘျီဒ်သိးပတဲန့ၣ် ပဟ့ၣ်ဝဲဒၣ် dollar တပီၢ်ဒီး အဝဲခဲကဲအနီၢ်ကစၢ်တဲဝဲဒၣ်လံနီၤ အစ့တပီၢ်လၢခိၣ်ဖးန့ၣ်နီၤ အဝဲဟ့ၣ်လီၤဝဲဒၣ်လၢ YouTube ပူၤ ဘၣ်မနုၤဃိ ယဲယထွဲစ့ၢ်ကီးတိၢ်မၤဘူၣ်လၢပဆှၢလီၤဝဲဒၣ်လၢ ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်တၢ်လိၣ်ဘၣ်န့ၣ်အိၣ်အမျိုးမျိုး ဒီးယထွဲတိၢ်မၤဘူၣ်အဃိန့ၣ် အဝဲဟ့ၣ်လီၤလၢ YouTube ပူၤဒီး အ dollar တပီၢ်လၢခိၣ်ဖးန့ၣ် အဝဲကမၤစၢၤက့ၤဝဲဒၣ် အပှၤကလုာ်နီၤ ခီပညီဟ့ၣ်လီၤက့ၤတိၢ်မၤဘူၣ်လၢပှၤကလုာ်န့ၣ်လီၤ ဒီးပကမၤနီၣ်ဃာ်ဒီးအမံၤအသၣ်လီၤတံၢ်လီၤဆဲး အဝဲတိၢ်မၤဘူၣ်သ့ၣ်တဖၣ်မ့ၢ်တုၤလီၤဒီး တၢ်ရဲၣ်တၢ်ကျဲၤ report သ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်ဒ်အညီနုၢ်အသိးန့ၣ်လီၤ. အဃိသတးဒီး ပစံးဘျုးပၢ်အီၤဒိၣ်မးနီၤ အဝဲန့ၣ် နကွၢ်အဒိၣ်တၢ်ဂ့ၤနီၤ အတၢ်လၢ်ဒီးအိၣ်အသးဝံၣ်တၢ်သ့ အကွဲးတၢ်သးဝံၣ်သ့ အမဲာ်သၣ်ဖဲန့ၣ်လီၤအဲၣ်မး နကွၢ်စၢ်ဝဲနံၤထီၣ်တထံၣ်န့ၣ် တၢ်အံၤဒီး အဝဲဒီးဖုပှၢ်လံယၤဒီး ယမုၢ်ပှၢ်လံအဃိန့ၣ်ဒီး ဘၣ်ပသူၣ်ပသးဝဲဒၣ် control နီၤ မ့ၢ်ဘၣ်လၢမုၢ်နီၤ ဖိသၣ်ခွါတဲဒၣ်ယညီဘၣ်ပှၤ နဃုပှၤဖျဲးယဘၣ်ကြၢးကြၢးဘၣ်နီၤ အသးဒီးဂ့ၤဘၣ်နီၤ အဝဲ donate လီၤဝဲဒၣ်အတၢ်မၤဘူၣ်တပီၢ် အစ့ခိၣ်ဖးတပီၢ်န့ၣ် ဆူပပှၤကလုာ်လံနီၤ ခဲပနၢ်ဟူဘၣ်နီၤ ဒီးဒ်သိးပတဲန့ၣ်လီၤ ခိၣ်ဖးဘၣ်ဃးလၢစ့တပီၢ်န့ၣ် အတၢ်ဂ့ၢ်ရှဲလံ ဒီးပကအိၣ်ဝဲဒၣ်ဒီး ပဟ့ၣ်ဝဲဒၣ် gift မ့ၢ်နီၤ အဝဲဒၣ်တၢ်ဟ့ၣ်ကနၢၤလၢပှၤဒိးန့ၢ်ခိၣ်ဖးတၢန့ၣ် အဝဲဒၣ် product ခံခါန့ၣ် အနီၢ်ကစၢ်ဝဲဃုထၢဝံၤလံဒီး အဝဲဒၣ်ဃုထၢဝဲဒၣ် product မနုၤလဲၣ်န့ၣ် ယကနဲၣ်ပၠးဝဲဒၣ်ဒီပုၢ်ဝဲၢ်ဖဲဖဲအံၤန့ၣ်နီၤ ကွၢ်စၢ်ကွၢ်တဘျီနီၤ ကမ့ၢ်ပကတဲဘၣ်န့ၣ်လီၤသး ရှဲဘၣ်န့ၣ်လီၤသး တၢ်လၢအဝဲဃုထၢဝဲန့ၣ်လီၤ ဖဲအံၤ အဝဲအံၤနီၤ အဝဲဃုထၢဝဲဒၣ်ဆ့ကၤတခါအံၤနီၤ နကွၢ်ဝဲဒၣ်ဆ့ကၤတခါအံၤနီၤ အဝဲဒၣ်ယဆါဝဲဒၣ်လၢယ website အပူၤနီၤ အဝဲဒၣ်ယကဘၣ် place န့ၢ် order ဒီးကဆှၢ direct လၢ Australia လီၤနီၤ ခီပညီ product သ့ၣ်တဖၣ်န့ၣ် ပဆှၢအီၤလၢဟီၣ်ခိၣ်ဒီတဖျၢၣ်လီၤ အကဲစ့ၢ်ကီးဝဲဒၣ် free shipping လီၤနီၤ ဒီပုၢ်ဝဲၢ်လၢ မ့ၢ်အဲၣ်ဒိးလီၢ်ကီဒီးကွၢ်တၢ်ခဲခဲအံၤမ့ၢ်နီၤ product အိၣ်တဘျုးမဲာ်ညါဖဲန့ၣ် ပှၤညီတနီၤတကွၢ်ကဂ့ၤ တနီၤတကွၢ်တဂ့ၤဘၣ်နီၤ အဝဲဃုထၢဝဲဒၣ်ဆ့ကၤလဲၤပၠးတခါအံၤနီၤ ဆ့ကၤလဲၤပၠးတခါအမဲာ်ညါန့ၣ် ကမၤသးကဲအံၤနီၤ အိၣ်ဒီးပှၤကညီနီၣ်တယၢ်ဂီၤ တၢ်တဘ့ၣ်မ့ၢ် English နီၣ်တယၢ် မ့ၢ် America နီၣ်တယၢ်လၢယတယာ်တဘၣ်လၢယကွၢ် အိၣ်ဝဲဒၣ်ဒီးကညီနီၤ အလီၢ်ခံတပၤန့ၣ် အိၣ်ဝဲဒၣ်ကဲအံၤနီၤ အဃိသတးန့ၣ်ဒီး နကွၢ်ဂ့ၤတမျိုးအံၤနီၤ အဝဲမၤသးဒိၣ်ပိာ်ခွါတီၤ ဃုထၢဒၣ်တကမၣ်ဘၣ်နီၤ အဝဲမ့ၢ်ကၤထီၣ်ဝဲဒ်ပျးသးလီၤနီၤ ဒီးခိၣ်ဖျီၣ်တဖျၢၣ်အံၤ အဝဲဃုထၢဝဲခံခါနီၤ ခိၣ်ဖျီၣ်တဖျၢၣ် ခိၣ်ဖျီၣ်ကလၢာ်နီၤ အိၣ်ဝဲဒၣ်လၢပှၤကညီနီၣ်တယၢ်ဂီၤဒီးကွဲးလၢအကပၤဒ်အံၤနီၤ အဝဲဒၣ်သ့ၣ်တဖၣ်အံၤအဃိန့ၣ် ယဆိကမိၣ်ဒီးအကွၢ်လီၤဝဲဒၣ် product တရၢန့ၣ် အကွၢ်ဝဲတဂ့ၤနီၢ်ခီဘၣ် ယဆိကမိၣ်ဒီး အကဃုထၢပစံးပစၢ် နၤကၠိယဝဲလီၤနီၤ ဝဲဒၣ်ကဒီးအကွၢ်ဂ့ၤဝဲတၢ်မဲာ်ခံခါအံၤလီၤနီၤ အဃိသတးန့ၣ်ဒီး မ့ၢ်နဘၣ်သူၣ်ဘၣ်သးယၤ နတၢ်ဃုထၢတခါအံၤ တၢ် ယၤန့ၣ် တၢ်ဃံတၢ်လၤန့ၣ် ယတစဲးအါဘၣ် နာ်က့ အလီၢ်လၢယဘၣ်ဃုထၢဝဲန့ၣ်ဒီးလၢ အဝဲဒၣ် မ့မ့ၢ်လၢခိၣ်ဖျီၣ်တခါန့ၣ်န့ၣ် ယမၢယဖိမုၣ်ဃုထၢမး တၢ်ပအိၣ်ဒီးပဖိဒီး ခီပညီန့ၣ် ပကဲထီၣ်ဟံၣ်ဖိဃီဖိတဒူၣ်လံ မ့မ့ၢ်လၢယမါ မ့မ့ၢ်လၢယမါဝဲလဲၣ် ဆိကမိၣ်ယကမၢယမါဃုထၢတခါဒီး အဝဲမံဆူၣ်ဝဲလၢက့ၤကိးဒိၣ်ဟူဘၣ်အံၤ ယဃုထၢဝဲဆ့ကၤဘ့ၣ် ဘၣ်မနုၤဃိလဲၣ်န့ၣ် ယဆူမဲာ်ညါယဒွးယကလဲၤဂ့ၤက့ၤမး ယဖဲစဲး အဃိန့ၣ်ဒီး ပမ့ၢ်ကၤထီၣ်ဆ့ကၤကညီဘ့ၣ်ဒီး ပှၤကသ့ၣ် ပမ့ၢ်ကၤထီၣ်ဆ့ကၤဝဲဒီး ဒီး Australia ဘ့ၣ်မ့ၢ် ယအိၣ်တၢ်လီၢ်ဒီးတၢ်ဂၢၢ်မ့ၢ်ကၤဘၣ်နီၢ်ကီၢ်ဘၣ်လဲၣ် နအိၣ် Australia တၢ်ဂၢၢ်အီၤ ဘၣ်ယၤ ယကွၢ် Australia ဘ့ၣ်တၢ်ကူၣ်တၢ်က့ၤဘၣ်ယၤဒီး ယအိၣ်တၢ်လီၢ်ဒီးအံၤ ယအိၣ် နာ်က့မ့ၢ်ဘၣ်လၢတၢ်ကိၢ်ခါကၤန့ၣ်မး နာ်က့ခဲအံၤဒ်ပှၤဂၢၢ်တံၢ် ဒီးလိၣ်အကၤထီၣ် အဝဲဒၣ်ကၤထီၣ်ဆ့ကၤကလၢာ်ဝံၤလီၤမး ကၤထီၣ်ဆ့ကၤလီၤပျဲးတၢ်ဖီခိၣ်အံၤန့ၣ်မး မ့ၢ်မၤယါန့ၣ်မး ဘၣ် ဒီးလၢ ယဃုထၢကရီလီၤမး ဃုထၢကရီ ဘၣ်နီတမံၤဘၣ် နာ်က့အဂ့ၤလီၤ ယကဟးကၤ ယမ့ၢ်ကၤပှၤကသ့ၣ်ညါဝဲ ပှၤကညီ မ့မ့ၢ်ပှၤဆိကမိၣ်ယၤလၢ Korea သ့ၣ်တရူးသ့ၣ်ဝဲယသးတမုာ်နီၤ ဒီးနမဲာ်သၣ်လီၤဂာ် Korea ဒီး ယဲသ့ၣ်ယကွၢ်ယအခီၣ်ထံးခါ ယဆိကမိၣ်သးနၤလၢ Korea အီၤ အနီၢ်ကီၢ်န့ၣ် အဝဲဒၣ်တီန့ၣ်ညူဒီးယၤန့ၣ် ပထီၣ်ဘၣ်သကိးကၠိလၢနီၢ်ဆံးခါနီၤ ပထီၣ်ဘၣ်သကိးကၠိလၢနီၢ်ဆံးခါလီၤ လၢခံလီၤမၤကလဲၣ် အဝဲမါအိၣ်ဟးလဲၤဖဲလဲၣ်ယတကျၢၤလၢၤဘၣ် ထံၣ်လဲၤတီၤဘၣ်လီၤဒီး ကွၢ်က့ၤဖျိးထီၣ်က့ၤလၢ social media ယဆိကမိၣ်သးလၢ Korea ခွါဒီး ယကွၢ်လၢကွၢ်က့ၤမ့ၢ်ဝဲလၢပှၤတဂၤဒီး ယသ့ၣ်ညါအီၤ ယထီၣ်ဘၣ်ကၠိဒီးလၢညါ ပထီၣ်ဘၣ်ကၠိလၢညါလၢပှဲၤတီၤလဲၤခံတီၤဧါ စးထီၣ်တတီၤဧါ ဘၣ်ခံတီၤဧါ ထီၣ်ဘၣ်ကၠိတုၤလၢနွံဒီး ဆိကမိၣ် တုၤဘူးတုၤလၢ တီၤ 10 အီၤ တီၤ 10 တအိၣ်ဘၣ် ဖျိကၠိဘၣ်လီၤ နဟံးနမါန့ၣ် ဘၣ်ယၤနအိၣ်ပှဲၤတီၤလဲၣ် တီၤ 10 ဖျိဧါ ဖျိဘၣ်နီၤ ယအိၣ်ခွံတီၤမး နအိၣ်ခွံတီၤ ဘ ဘၣ်ယၤပစးထီၣ်ထီၣ်ကၠိလၢခံတီၤနီၤ လၢမဲာ်ခါခံကၠိန့ၣ် ယထီၣ်ကၠိလၢနၤန့ၣ် ဘၣ်ယၤကအိၣ် ယထီၣ်ကၠိသကိးဒီးနၤန့ၣ် ဆိကမိၣ်တုၤလၢနွံတီၤညါဂၤ နွံတီၤ နွံတီၤညါဂၤ တမ့ၢ်ဘၣ်လၢအစးထီၣ်န့ၣ် ဘၣ်ယၤခံတီၤနီၤ ယတိၢ်နီၣ်တဘၣ်လၢၤဝဲန့ၣ် ခံတီၤန့ၣ် ပှဲၤတပှဲၤန့ၣ် ပှဲၤတပှဲၤန့ၣ် ပထီၣ်ဘၣ်သကိးကၠိနီၤ အဝဲဒၣ် ခဲအံၤန့ၣ် ထီၣ်ကၠိတရၢအံၤ ဟဲက့ၤတိၢ်ကီၢ်လီၤက့ၤသးလၢ social media ပူၤလံ နမ့ၢ်တၢ်လၢအဂ့ၤလီၤနီၤ နအိၣ်လၢ Australia ဝဲ ဝဲဒီးပအိၣ်လၢ Canada ဘၣ်လဲၤအိၣ်ကိးနၤ ခဲကအုနီၤ ဆူမဲာ်ညါ အဝဲတအါနံၣ်တအါလါဝဲဒၣ်ဘၣ်လဲၤထီၣ် Australia ဒ်နီၤ တမ့ၢ်အယံၤပသ့ဘၣ် ဘၣ်လဲၤ မ့ၢ်လဲၤဒီးကိးဒုးအီၣ်လီၤကီသးမံၤယၤ မ့ၢ်အိၣ်လၢယၤမ့ၢ်အီၣ်ဘၣ်န့ၣ် မ့ၢ်အမ့ၢ်ဒုး မ့ၢ်လဲၤဒုးအီၣ်ဘၣ်လီၤနီၤ အဃိသတးန့ၣ်နီၤ အဝဲအံၤမ့ၢ်ဝဲဒၣ်တၢ် အဝဲဒၣ်ပကတဲလဲၣ် တၢ်လၢ gift လီၤမးနီၤ တမ့ၢ်အအါဂီၢ်ဘၣ် ဒီပုၢ်ဝဲၢ်ဒ်သိးပတဲန့ၣ်ဒီး အဝဲ တအါဂီၢ်ဘၣ် နာ်က့ဒီးမ့ၢ်တၢ်ဟ့ၣ်ကနၢၤတခါလီၤနီၤ ပတမၤဘူၣ်နီတဘျီဘၣ်အဃိသတးန့ၣ်ဒီး မ့ၢ်တၢ်ဆိကတၢၢ်တဘျီဒီးပမၤအီၤ လၢလီၢ်ခံဒီးပကမၤဂ့ၤထီၣ်ဒံးကွ့ၢ်ကွ့ၢ်န့ၣ်လီၤ. နတဲနၤတအါဘၣ်နာ်က့န့ၣ် ဆ့ကၤလၢပျၢၤန့ၣ် မၤတဂ့ၤ ဆ့ကၤလၢပျၢၤန့ၣ် 1040 ညါနီၤ 1040 ညါ ခိၣ်ဖျီၣ်န့ၣ် 135 ဘးညါနီၤ အဝဲဒၣ် နီၢ်ကီၢ်ဒီးမ့မ့ၢ်လၢယဲယမ့ၢ်န့ၢ်ဘၣ်ယသးခုရၣ်ဒီးမ့ၢ်ယတန့ၢ်ဘၣ်ဘၣ် ဒီးအဝဲဒၣ်လၢလီၢ်ခံကတၢၢ်အီၤဒ်န့ၣ် မ့ၢ်နအဲၣ်ဒိးတဲဒၣ်လၢပဒီပုၢ်ဝဲၢ်လၢ တန့ၢ်ဘၣ်ဝဲဒၣ်ခိၣ်ဖးသ့ၣ်တဖၣ်လၢအဝဲနုာ်လီၤ participate မၤသကိးတၢ်လၢတၢ်ပြၢတဘျီညါအံၤမ့ၢ်နီၤ ဟ့ၣ်ဂံၢ်ဘါအီၤ ဒ်လဲၣ်ဒ်လဲၣ်န့ၣ် ယဆိကမိၣ်လၢနမ့ၢ်တဲကတိၤဟ့ၣ်ဂံၢ်ဘါတစဲးဖိဒီး အဝဲသ့ၣ်န့ၣ်က့ဒီး အပ့ၤနၤစ့ၢ်ကီးလီၤ. စံးဘျုးဘၣ်လီၤနီၤ စံးဘျုးဘၣ်ပှၤဟဲပြၢတၢ်ကိးဂၤဒဲးလီၤနီၤ အဝဲဒၣ်ဘၣ်မနုၤလၢတၢ်လၢ တၢ်ပြၢတဘျီလၢ်လၢ်န့ၣ် ပမ့ၢ်နုာ်လီၤပြၢန့ၣ် ကဲသိးလၢ နတၢ်လၢ်ဖိလၢ အအိၣ်ဒီးနၤန့ၣ် ခီပညီန့ၣ် နဟ့ၣ်ထီၣ်မး ခဲအံၤ နဟဲအိၣ်လၢကီၢ်ချၢဝဲ ကဲသိး နသးဝံၣ်တၢ်သ့ယၤဒီး နမ့ၢ်တသးဝံၣ်လီၤ social media ဝဲတသ့ၣ်ညါ ခီပညီ နအဲၣ်ဒိးသးဝံၣ်တၢ်ဒီး နကမၤ concert ဝဲ ခီပညီ concert နမၤတၢ်ဆၢကတီၢ်မးတအိၣ် အဃိန့ၣ် အိၣ်ဘၣ် နမ့ၢ် နတၢ်လၢ်ဖိလၢလၢနၤဒီး နအဲၣ်ဒိးသူအီၤ နဘၣ်သူခဲအံၤ နဘၣ်သူလၢ social media ဝဲန့ၣ် အဝဲန့ၣ် ပှၤမ့ၢ်ဒိတၢ်ပြၢတခါခါန့ၣ် ပှၤအဲၣ်ဒိးစံးဘျုးဘၣ်ပှၤ ပှၤလၢအဟဲသ့ၣ်တဖၣ်န့ၣ် ခီပညီ နမၤတၢ်န့ၣ် တဘၣ်သးဆံးဘၣ်မး တဘျီတခီၣ်န့ၣ် နမၤတၢ်န့ၣ် နဆိကမိၣ်လၢပှၤကစဲးနၤ တၢ်လၢ ပှၤစဲးတၢ်န့ၣ် အဂၤအါအါမံၤအါဝဲ နတဂၤလီၤ နမၤတၢ်န့ၣ် ပှၤတစဲးကိးမံၤ အဃိန့ၣ် တၢ်လၢနဆိကမိၣ်လၢနကမၤတခါ ဒီးနဆိကမိၣ်လၢပှၤကစဲးနၤ တဘျီတခီၣ်ပှၤတစဲးဘၣ် နာ်က့ ဘၣ်တဘျီနဆိကမိၣ်လၢပှၤတစဲးဘၣ် နာ်က့ပှၤစဲးဝဲ နာ်က့ဃီဒီး နာ်က့န့ၣ် သးဆံးလီၤဝဲ အဝဲပမ့ၢ်တန့ၢ်နာ်က့ ပတသးဆံးကဲသိးလၢ ပသ့ၣ်ညါလၢ ပှၤဟဲပြၢတၢ်ကိးဂၤဒဲးန့ၣ် အဝဲသနာ်လီၤမး တမ့ၢ်လၢအဝဲ ဆိကမိၣ်တမ့ၢ်လၢအကဆၢဒိးန့ၢ်ဘၣ်တၢ်နီတမံၤက့ဘၣ် အဝဲန့ၣ်ဒီး အဲၣ်ဒိးဟ့ၣ်ဂံၢ်ဘါလၢပှၤလၢအဟဲသ့ၣ်တဖၣ်ဒီး ခီပညီန့ၣ် တန့ၢ်ဘၣ်နာ်က့လိၣ်သးဆံးဘၣ် ပှၤလၢ အတဟဲဘၣ်သ့ၣ်တဖၣ်ဒီး အဝဲ ခီပညီပှၤမ့ၢ်အိၣ်ဒီးတၢ်ပြၢပြၢန့ၣ် ခီပညီပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး ပကဲပှၤကညီတဘျီတခီၣ်န့ၣ် ပကဲပှၤကညီန့ၣ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သး တအိၣ်ဘၣ်မး အဝဲ တကဲသိးပှၤကလုာ်ဂၤဟ့ၣ်ဂံၢ်ဟ့ၣ်ဘါလိာ်သးဘၣ် အဃိန့ၣ်ဒီး ပှၤကလုာ်ဂၤဝဲ နမ့ၢ် ပှၤကလုာ်ဂၤဝဲမ့ၢ်ဖျီၣ်ထီၣ်ခိၣ်ဖျီၣ်မ့ၢ်ဆဲးသး ကွၢ်ဝဲနံၤဝဲဂ့ၤဒီးနၤ မ့မ့ၢ် ယဲယမ့ၢ်ဖျီၣ်ထီၣ်ခိၣ်ဖျီၣ်န့ၣ် ပှၤတဲယပျုၢ်ဟး ယတြီဟး နာ်က့ယၤန့ၣ် ပှၤတဲနီၢ်ကီၢ်ဧါ တဲနီၢ်ကီၢ်ယစ့ဝံၤစါဘၣ်မး ယစ့ဝံၤစါတခါလီၤလၢ ခီပညီပှၤဟဲတဲယၤန့ၣ် ပှၤမ့ၢ်တဲယၤဒ်လဲၣ်ဒ်လဲၣ်က့န့ၣ် အဝဲကဲဒၣ်ယတပာ် ယပာ် လၢညါလၢအပူၤကွံာ်အသီသီခါန့ၣ် တၢ်ဟဲနုာ်လီၤအိၣ်မး အဝဲယဘၣ်ထုးထီၣ်ဝဲဒၣ်ကျဲဘၣ်န့ၣ် ပှၤတနီၤနီၤန့ၣ် အဟဲတဲနၤဒ်လဲၣ်ဒ်လဲၣ် ဟဲတဲနၤဒ်လဲၣ်ဒ်လဲၣ်တဘျီတခီၣ်န့ၣ် အဝဲပာ်ဝဲကဲသိးတၢ်လိာ်ကွဲလီၤ. နာ်က့နဲနဖးဝဲဒၣ် ကဲသိးပှၤတဲဝဲဒၣ် တၢ်တဲအိၣ်တခါတဲဝဲဒၣ် တဲဝဲဒၣ် ပှၤဒီမါဝၤ ခီပညီအဖိကွဲးလီၤန့ၢ်အီၤလံာ်မး ခဲယလိၣ်ဘၣ်က့နီၤ ကွဲးလီၤဆူအမိၢ် ခဲန့ၣ် အဝဲဒၣ် ခဲန့ၣ်ယလိၣ်ဘၣ်က့မး အမိၢ်ဒီးအကလုၢ်ကပုာ် အပၢ်ကလုၢ်ကၢ်ဒီး လၢန့ၣ် ယလိၣ်ဘၣ်က့ဝဲဒီး ခီပညီန့ၣ် ဖျါယသးလၢတကပုာ်ဘၣ်အဃိန့ၣ် အဝဲသးထီၣ်အဖိ အဃိန့ၣ် တဘျီတခီၣ်န့ၣ် ပှၤဟဲတဲဝဲဒၣ်န့ၣ် ပတသ့ၣ်ညါအခီပညီဘၣ် ဒီးပှၤသူၣ်ဘၣ်သးအိၣ်ဒ်လဲၣ် ပသ့ၣ်ညါအဃိန့ၣ် အဂ့ၤ အခီပညီခဲအံၤလၢ ပှၤမ့ၢ်ဟဲ comment ယၤဒ်လဲၣ်လဲၣ် ပှၤမ့ၢ်တဲဒ်လဲၣ်လဲၣ်န့ၣ် ယပာ်ယသးလၢ တမ့ၢ်တၢ်နီတမံၤဘၣ် ဒီးယတဘျီယဘၣ် ဒီးပှၤတနီၤနီၤဒ်န့ၣ်လဲၤတဲအီၤဘျီနၤလီၤ နာ်က့ယဲယတဘျီဘၣ် ယတဘျီဘၣ် ယပာ်ယလီၤ ယပာ်ဒ်သိးတၢ်လိာ်ကွဲလီၤအဃိန့ၣ်ဒီး ယတတူၢ်ဘၣ်တၢ်နီတမံၤဘၣ်ဒီး ခီပညီလၢဂ့ၤလၢယဂီၢ်လီၤနီၤ. ဒီးမ့ၢ်ဝဲတဲတဘၣ်လီၤနီၤ. အဃိန့ၣ် ဒ်အဝဲဒၣ်ပဒီပုၢ်ဝဲၢ်ခွါတီန့ၢ်ညိတဲဝဲအသိးန့ၣ်လီၤနီၤ, ယၤစ့ၢ်ကီးလၢယဒုးအိၣ်ထီၣ်တၢ်ပြၢ ယကဲဝဲဒၣ် admin အသိးန့ၣ်ဒီး ယအဲၣ်ဒိးစံးဘျုးဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢဟဲဝဲနုာ်လီၤဝဲဒၣ်တၢ်ပြၢ 41 ဂၤန့ၣ်နီၤ, ယကနၣ်သုတဲတၢ်မုာ်ကိးဂၤဒဲးလီၤနီၤ. တဘျီတခီၣ်လၢပအိၣ်တၢ်ဆိကမိၣ်ဆိကမးန့ၣ် ပက့ၤတူၢ်တူၢ်လီၤက့ၤပဖိ ပက့ၤကနၣ်က့ၤနီၤ, ပမၤဖှံထီၣ်က့ၤပသူၣ်ပသးတစိၢ်တလီၢ်, ဒီးယစံးဘျုးဝဲဒၣ်သုကိးဂၤဒဲးလၢသုဟဲဝဲနုာ်လီၤပာ်ဖှိၣ်မၤသကိးတၢ် participate လၢတၢ်ပြၢတဘျီညါအံၤမ့ၢ်ဝဲနၢၤမ့ၢ်ဂ့ၤ ဆှံမ့ၢ်ဂ့ၤန့ၣ် တဘၣ်တၢ်နီတမံၤဘၣ်နီၤ. ဒီပုၢ်ဝဲၢ်ခီပညီ ဆိကမိၣ်အီၤလၢသုသးန့ၣ် သုမၤသးဖှံဝဲဒၣ်ပှၤလၢသုဃၢၤနီၤ, သုမၤသးဖှံဝဲဒၣ်သုမူသုမူသကိးအဃိန့ၣ် မ့ၢ်တၢ်လၢအဂ့ၤဒိၣ်မးနီၤ. ပှၤကနၣ်ဒီးပှၤသးဖှံ ပှၤကနၣ်ဒီးပှၤ comment အဃိန့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပ reconnect ဝဲဒၣ်ပပှၤကညီလၢ အယဲၢ် social media ပူၤမ့ၢ်နီၤ. ပမၤလၢအဂၤန့ၣ် ပမၤတသ့ဘၣ်, နဟးအိၣ်လၢကီၢ်တဘ့ၣ် ယဟးအိၣ်လၢကီၢ်တဘ့ၣ် ဒ်သိးအဝဲဒၣ်ပဒီပုၢ်ဝဲၢ်ခွါတီန့ၢ်ညိတဲဝဲန့ၣ်နီၤ, နသးဝံၣ်တၢ်သ့န့ၣ် နကမၤ concert တညီတလ့ၤက့ၤမးအဃိန့ၣ် ခဲခဲန့ၣ် social media ခဲန့ၣ် ပမၤလၢ social media ပူၤသ့ခဲလၢာ်လီၤနီၤ. ခီပညီတဖဲပပာ်ဖှိၣ်ပမၤက့ၤဝဲဒၣ် collection ဒီးတၢ်ဂီၤမူ 41 ဘိန့ၣ်နီၤ ယကက့ၤဖုနုာ်လီၤက့ၤဝဲဒၣ်တဘိဃီ ယကက့ၤမၤက့ၤတဘဲးတဘဲးဘျီဒ်န့ၣ် ယက့ၤဖုနုာ်လၢ YouTube လီၤ. က့ၤကွၢ်ပျီၣ်ဒီးက့ၤတဘျီတဘျီလၢပသးပှၢ်ဟဲကအုန့ၣ် ပကွၢ်သ့နီၤ, ပှၤအါဂၤစ့ၢ်ကီးကွၢ်ဝဲဒၣ်သ့န့ၣ်လီၤ. အဃိန့ၣ် သးဆံးသးဟးဂီၤအလီၢ်တအိၣ်ဘၣ်နီၤ, ဒီးပသးခုစၢၤဝဲဒၣ်ပဒီပုၢ်ဝဲၢ်ခွါတီန့ၢ်ညိလၢန့ၢ်ဝဲဒၣ် first prize နီၤ, အဝဲတခဲဘၣ်ဝဲဒၣ်တၢ်ခိၣ်ဖးန့ၣ် ဒိၣ်မ့ၢ်ဂ့ၤဆံးမ့ၢ်ဂ့ၤန့ၣ် အတပာ်ကလဲၣ် အတခဲဘၣ်မ့ၢ်နီၤ, အတ mind ဝဲဒၣ်ဘၣ်ဒီးအစ့ခိၣ်ဖးန့ၣ်ဒီး ဒိးန့ၢ်ဝဲဒၣ်လၢပှၤကလုာ်အဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်လီၤအဝဲဒၣ်န့ၣ်နီၤ, နကွၢ်ဒိၣ်တၢ်ဒီးဂ့ၤဒ်သိးတဲန့ၣ်ဒီး အသးတဂ့ၤ ဒိးန့ၢ်လီၤဝဲဒၣ်တၢ်မၤဘူၣ်အဃိန့ၣ် ပသးခုစၢၤအီၤ ဒီးဒီပုၢ်ဝဲၢ်လၢတနံၣ်ခိၣ်ဘၣ် တလိၣ်သးဆံးဘၣ်နီၤ, လၢခံတၢ်ပြၢအိၣ်ဒံးနီၤ, ဟဲဝဲနုာ်လီၤ ဟဲမၤသးဖှံလီၤသးလီၤနီၤ, ဟဲမၤသးဖှံလီၤသးလီၤ ဒ်သိးယတဲန့ၣ် တလိၣ်သးဆံးဘၣ်နီၤ, တၢ်ပြၢကအိၣ်ဒံးလၢဆူမဲာ်ညါ တကအိၣ်ဒံးအမျိုးမျိုးဒံး မ့ၢ်ကဟဲဒံးအမျိုးမျိုးဒံး ပက reconnect လီၤက့ၤဝဲဒၣ်ပပှၤကညီလၢ social media နီၤ. ဘၣ်မနုၤဃိလဲၣ် တၢ်ပြၢလၢအပူၤကွံာ်န့ၣ် ပထံၣ်ဘၣ်ဝဲဒၣ်နီၤ, နမ့ၢ်ကလဲၤမၤဝဲဒၣ်တၢ်ပြၢဖးဒိၣ်ဒ်သိးပှၤသးဝံၣ်တၢ် professional န့ၣ် အဝဲဒၣ် ပမၤတသ့ ပမၤတဘၣ်ဘၣ်တၢ်တဖၣ်နီၤ, ပမၤဝဲဒၣ်လၢတၢ်ဒိးနၤပတီၢ်ထီမ့ၢ်နီၤ, ပတဲနၤပတီၢ်ထီဒ်သိးဝဲပတၢ်ပြၢန့ၣ် တလိၣ်ဘၣ်ဝဲဒၣ် နခွါမုၣ်န quality နီၤ, မတဂၤမတဂၤဟဲနုာ်လီၤပြၢဝဲဒၣ်သ့နီၤ, နမ့ၢ်အဲၣ်ဒိးဟဲဝဲနုာ်န့ၣ် ဟဲဝဲနုာ်န့ၣ်လီၤနီၤ. ဆူမဲာ်ညါန့ၣ် ယကမၤပြၢဒံးတၢ်အိၣ်ဒံးအဃိန့ၣ် stick with me မ့ၢ်နီၤ, အိၣ် ခီပညီ keep follow subscribe နီၤ, ပကမၤတၢ်ဟူးတၢ်ဂဲၤသ့ၣ်တဖၣ် ကဟဲဖျါထီၣ်ဝဲဒၣ်န့ၣ်လီၤနီၤ, တၢ်ခိၣ်ဖးန့ၣ်ကဂ့ၤထီၣ်နီၤ, တမ့ၢ်ဒံးလီၢ်လီၢ်လၢၤဘၣ် ဒ်သိးပတဲန့ၣ်လီၤနီၤ. အဃိသတးန့ၣ်နီၤ ဒီပုၢ်ဝဲၢ် စံးဘျုးစံးဖှိၣ်ဝဲဒၣ်သုကိးဂၤဒဲးလၢသုဟဲဝဲနုာ်လီၤတၢ်ပြၢနီၤ, သးဆံးသးဟးဂီၤတဂ့ၤနီၤ, ပမၤသးဖှံပှၤလၢပဃၢၤ ယစံးဘျုးသုဒိၣ်မးဒီး ခါဆူညါ ယနာ်ဒီး ယဆၢမုၢ်လၢ်လၢ သုကဟဲ participate သကိးတၢ်ဒီးပှၤဒံးနီၤ, အဝဲဒၣ် ဒ်န့ၣ်အသိးလီၤနီၤ ပက connect လီၤက့ၤသးဒီး ပကမၤဝဲဒၣ် collection လၢပှၤကညီ Karen people အဝဲဒၣ်တၢ်ကစဲးကစီးအတၢ်သံတၢ်ဘၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်န့ၣ်လီၤနီၤ. ဒီးဆိကမိၣ်သးလၢတၢ်သံကွၢ်လၢအဂၤတအိၣ်လၢၤဘၣ်နီၤ, အဃိန့ၣ်န့ၣ်ဒီး ပကဆူမဲာ်ညါဒီး ပကဘၣ်ဆှၢန့ၢ်က့ၤဝဲဒၣ်ပဒီပုၢ်ဝဲၢ်ခွါတီန့ၢ်ညိ အ gift ခံခါန့ၣ်လီၤနီၤ. အဃိသတးန့ၣ်ဒီး အဲၣ်ဒိးတဲတၢ်အိၣ်တမံၤမံၤဒၣ် ပဒီပုၢ်ဝဲၢ်ခွါတီန့ၢ်ညိ အဲၣ်ဒိးတဲတၢ်အိၣ်နီတမံၤလၢ တဲကဲသိးလၢ ခီပညီန့ၣ် ပအဲၣ်ဒိးတဲလၢ ခီပညီန့ၣ် ပကဲပှၤကညီ ပဘၣ်ဟ့ၣ်ဂံၢ်ဟ့ၣ်ဘါလီၤပသး အဝဲ တဘျီတခီၣ်န့ၣ် တၢ်လၢပှၤမၤ social media န့ၣ် တဘျီတခီၣ်န့ၣ် အတၢ်ကတိၤန့ၣ် ပတဲလဲၣ် ပတသ့ၣ်ညါ ပှၤသးဘၣ်မ့ၢ်နီၤ, ပသ့ၣ်ညါပှၤသးဘၣ်. အဃိန့ၣ် တဘျီတခီၣ်န့ၣ် ယဲအဲၣ်ဒိးန့ၣ် နာ်က့မ့မ့ၢ်ယၤန့ၣ် ဘၣ်နီတမံၤဘၣ်မ့ၢ်, တဘျီတခီၣ်ယၤထံၣ်လၢ ပှၤတနီၤနီၤန့ၣ် ကဲသိးပှၤတနီၤနီၤမၤတၢ်န့ၣ် ကဲသိးယဲ ယအဲၣ်ဒိးလၢ ဟ့ၣ်ဂံၢ်ဘါ ခီပညီ ဟ့ၣ်ဂံၢ်ဘါမ့ၢ်တန့ၢ်ဘၣ်န့ၣ် အဝဲအိၣ်ယၤန့ၣ်မ့ၢ်နီၤ, အဝဲန့ၣ် ကဲထီၣ်တၢ် တၢ်ခါန့ၣ် အဒုးတမ့ၢ်လၢပှၤ ပဝဲဘၣ် ယအဲၣ်ဒိးတဲလၢဘၣ်ဃးလၢ ခဲန့ၣ် တၢ်လၢအရ့ဒိၣ်န့ၣ် ပပှၤကလုာ်မ့ၢ်နီၤ, တဘျီတခီၣ်န့ၣ် ယတူၢ်ဘၣ်လၢကဲသိးလၢ ဘၣ်မနုၤ ယတူၢ်ဘၣ်လၢယနီၢ်ကစၢ်ကဲသိး တၢ်သးဝံၣ်တယုၢ်လၢယကွဲးန့ၣ် အဖျါယဲသိး ပှၤကနၣ်န့ၣ် ပှၤဟဲ comment န့ၣ် ယတူၢ်ဘၣ်ယဲသိး ပှၤကနၣ်ဝဲန့ၣ် မၤသးယဲသိးလၢ ယကွဲးဆါတၢ် နာ်က့ နီၢ်နီၢ်ယသးတအိၣ်ဝဲယဲန့ၣ် နာ်က့ သုဆိကမိၣ် ပှၤလၢအဆိကမိၣ်ယၤန့ၣ်ဂ့ၤလီၤမး ဘၣ်လီၤ ဟဲတဲန့ၣ်လီၤ မ့မ့ၢ်ယၤန့ၣ်မး နာ်က့ ခီပညီယဲဒၣ်ဟ့ၣ်ဂံၢ်ဘါလၢပပှၤကလုာ်န့ၣ် ပဘၣ် ခီပညီပတထံၣ်ပှၤသးဘၣ်အဃိန့ၣ် တဘျီတခီၣ်န့ၣ် ပဟ့ၣ်ဂံၢ်ဘါမ့ၢ်တန့ၢ် ပမ့ၢ်ဟ့ၣ်ဂံၢ်ဘါမ့ၢ်န့ၢ်ဒ်ဂ့ၤဂ့ၤမး ဂ့ၤဂ့ၤလီၤ. ဟ့ၣ်ဂံၢ်ဘါ ခီပညီမ့ၢ်တန့ၢ်ဘၣ် မ့ၢ်ဆါဘၣ်ပသးန့ၣ် အဲၣ်ဒိးတဲ မ့ၢ်တကနၣ်ဘၣ်န့ၣ် ဆိကမိၣ်ကဂ့ၤဒိၣ်န့ၢ်မးယဲန့ၣ်မး အဃိန့ၣ် အဲၣ်ဒိးတဲဘၣ်ဃးတၢ်ဝဲန့ၣ်လီၤ. အဝဲဘၣ်မနုၤလဲၣ် အဝဲယသကိးမုၣ်ဂၤ ယ classmate လီၤ, အဝဲ လၢညါဒီး အဝဲ select ဘၣ်, select, select, တဲလၢတဂ့ၤ တဲလၢမုၢ်ဆါယံၤဒီး အဝဲလၢညါဃဲၤဃဲၤဖိလီၤ, ယထံၣ်နီၤ, နာ်က့ အဝဲဒၣ်မၤသး ဘၣ်ဂီၢ်တစဲးဖိဒီး ပကွၢ်ပရ့အီၤတဘူၣ်ဘၣ်ယၤနီၤ, ဘၣ်ဂီၢ်ဒီးဖဲလဲၣ်တကွဲးလဲၣ်, တဲတဂၤ ယမၤလၢလဲၤဘၣ်ဂီၢ်ဒီးဖဲလဲၣ်တကွဲးလဲၣ်, တဘၣ်ဂီၢ်လၢကီၢ်ဘၣ်နီၤ, ဆိကမိၣ် အဝဲဘၣ်ဂီၢ်တစဲးဖိ, ဒီး classmate ဒ်မ့ၢ်လဲၣ်နီၤ, အဃိသတးန့ၣ်နီၤ ဒီပုၢ်ဝဲၢ်ကိးဂၤဒဲးလၢ အဝဲဒၣ်ပဒီပုၢ်ဝဲၢ်ခွါတဲဝဲဝံၤလံနီၤ, ဘၣ်ဃးလၢ social media တၢ်မၤတခါ ဒ်သိးအတဲမုၢ်ကၢနီၤ, သုကနၣ်ဒီးသုနၢ်ဟူလီၤအဃိန့ၣ် အဲၣ်ဒိးဟ့ၣ်ဂံၢ်ဘါလိာ်သးနီၤ, ပှၤကညီကဒဲဒဲဟ့ၣ်ဂံၢ်ဘါလိာ်သး, နာ်က့နမၤတၢ်န့ၣ်ဂ့ၤလံမ့ၢ်နီၤ, ယကွဲးတဘၣ်ဘၣ် ဒ်သိးတၢ်သးဝံၣ်နကွဲးတရၢဒီး ယသးဝံၣ်တဘၣ်က့ဘၣ်အဃိန့ၣ် နမၤသ့နမၤဘၣ်န့ၣ်ဂ့ၤလီၤ, တၢ်လၢပှၤမၤ social media န့ၣ်မ့ၢ် အဝဲဒၣ်ပှၤကိးဂၤဒဲးန့ၣ် တၢ်ဟဲ attack အီၤလီၤ, ပဘၣ် keep ယလဲၤဒီသဒၢပသးမ့ၢ်သ့နီၤ, ပမၤဒ်သိးတၢ်သိၣ်တၢ်သီကျဲန့ၣ် အဝဲတၢ်ဂ့ၢ်ကီတအိၣ်ဘၣ်နီၤ, တဘျီတခီၣ်လၢပှၤ attack တၢ်တရၢန့ၣ် အဝဲသ့ၣ်တလူၤတၢ်သိၣ်တၢ်သီဘၣ်နီၤ, အဟဲ attack နၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ, အဃိန့ၣ် ပဘၣ်ပာ်သူၣ်ပာ်သးမ့ၢ်နီၤ, ကိးဂၤဒဲးလီၤ, ယၤသ့ၣ်ယဲန့ၣ်လီၤ, ယမၤတၢ်ခီၣ်ထံးခါန့ၣ် ယကိၣ်လူၤထီၣ်ထီၣ်လီၤထီၣ်လီၤဘျုး ယပၢၤပၢၤသးခဲခဲန့ၣ် အဝဲအမၤဘၣ်ယၤလၢယဂီၢ်ကဲလံ ယတပီၢ်ခဲလၢာ်ဘၣ်, ဒ်သိးတတဲန့ၣ်နီၤ, တပီၢ်ခဲလၢာ်ဘၣ်, အဝဲဒၣ် တၢ်ဒ်န့ၣ်အိၣ်ဒီးပှၤကိးဂၤဒဲးလၢပမၤ social media န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ လၢနဟ့ၣ်ပှၤတၢ်ဆၢကတီၢ်နဟဲနုာ်လီၤဒီး ပာ်နံၣ်တဘျုးဆံဘျုးယၤလံ ထဲနၤ message ဒီးနထဲဆၢယဲဘၣ် နီၢ်ကီၢ်ယၤန့ၣ် ယသုဒိၣ်ဘၣ်လၢနၤနသုဒိၣ်, နာ်က့ဒီးတုၤလၢတၢ်ပြၢအိၣ်ထီၣ်ဘျီဒီး ပက့ၤ reunion နီၤ ပက့ၤထံၣ်ဘၣ်လီၤက့ၤသးဒီးပသးခုဒိၣ်မးလီၤ ကလဲၤအိၣ်သကိးနၤလၢ Australia နီၤ, ဒုးအီၣ်ကီၢ်ပှၤမဲာ် ကဲန့ၣ်လီၤနီၤ. အဃိသတးန့ၣ် ဟါလၢဂ့ၤနၤလၢဂ့ၤဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢဒိကနၣ်တၢ်လၢတနံၤညါအံၤ တဟါညါအံၤနီၤ, နဟ့ၣ်ဂံၢ်ဘါဝဲဒၣ် ပကဲလဲၣ် ပတၢ်လီၤနံၤတဖှဲးက့မ့ၢ်နီၤ, ပမၤဝဲဒၣ်ပပှၤကညီ တမ့ၢ်ဝဲဒၣ် professional ဘၣ်ဒ်သိးပှၤန့ၣ်နီၤ, ပတမ့ၢ်ပှၤလၢပတီၢ်ထီဘၣ်, ပမၤဝဲဒၣ်ဒ်ပကျိာ်ပကျါဒီး ပ reconnect ဒၣ်ပှၤဒ်သိးပှၤတရၢအံၤန့ၣ်လီၤ. အဃိသတးန့ၣ်နီၤ ဟါလၢဂ့ၤလီၤနီၤ, တနံၤညါနီၤ အိၣ်ဆူၣ်အိၣ်ချ့နီၤ, နဟံၣ်ဖိဃီဖိနီၤ, bye bye. Bye bye.